တၢ်ကစီၣ်လၢတနံၤအံၤ ယအဲၣ်ဒိးပာ်ဖျါထီၣ်န့ၣ် အိၣ်ဝဲဒၣ်ခံခါလီၤ. တၢ်ကစီၣ်အခီၣ်ထံးတၢတခါန့ၣ် ဘၣ်ဃးဒီး ကီၢ်တရံးကီၢ်ဆၣ်အပူၤ ပယီၤသုးကီၣ်ကးတဖၣ် မၤဝဲတၢ်စုဆူၣ်ခီၣ်တကးတဖၣ်အဃိ သၢသီအတီၢ်ပူၤ ကမျၢၢ်ဘၣ်သံကွံာ်ဝဲခံဂၤန့ၣ်လီၤ. ဒီးတၢ်ကစီၣ်လၢခံခါတခါန့ၣ် ဘၣ်ဃးဒီး တီနီၢ်ကစၢၢ်မုၢ်ထီၣ် ပယီၤသုးအကီၣ်ကး ဗျူဟာသုးကလၢၤ KNLA ဒီး KNDO သုးတဖၣ် ကဝီၤဒုးအီၤန့ၣ်လီၤ. တၢ်ကစီၣ်လၢတၢတခါ ဘၣ်ဃးဒီး ကီၢ်တရံးကီၢ်ဆၣ်အပူၤ ပယီၤသုးကီၣ်ကးတဖၣ် မၤဝဲတၢ်စုဆူၣ်ခီၣ်တကးတဖၣ်အဃိ သၢသီအတီၢ်ပူၤ ကမျၢၢ်ဘၣ်သံကွံာ်ဝဲခံဂၤန့ၣ်လီၤ. ကီၢ်တရံး ကြုၢ်တုဟီၣ်ကဝီၤသဝီတဖၣ်အပူၤ ပယီၤသုးကီၣ်ကးသုးရ့ၣ်တဖၣ် ခးလီၤဝဲကျိဖးဒိၣ်တဖၣ်ဒီး ဟးတ့ၢ်လီၤဝဲမ့ၣ်ပိၢ်လၢ drone တဖၣ်အဃိ ပာ်ဃုာ်ဒီးဖိသၣ်တဂၤဒီး ကမျၢၢ်တဂၤဘၣ်သံကွံာ်ဝဲဒီး ဘၣ်ဒိဘၣ်ထံးဝဲယဲၢ်ဂၤအဂ့ၢ်န့ၣ် သဝီဆူၣ်ချ့ ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. လါမ့ၤ 11 သီ ဂီၤခီအဆၢကတီၢ် ကြုၢ်တုဝ့ၢ်ပယီၤသုးကီၣ်ကး ခီၣ်ချ့သုးရ့ၣ် ခလရ 546 သုးခးလီၤဝဲ ကျိဖးဒိၣ်ဖဲ နီၣ်တမၣ်အသဝီပူၤအဃိ ဖိသၣ်တဂၤသံကွံာ်ဝဲဒီး ကမျၢၢ်ခံဂၤဘၣ်ဒိဘၣ်ထံးဝဲဒၣ်န့ၣ်လီၤ. တကးဒံးဘၣ် ဟါခီအဆၢကတီၢ် ပယီၤသုးကီၣ်ကးတဖၣ် ဟဲတ့ၢ်လီၤဝဲမ့ၣ်ပိၢ်လၢ drone ဖဲ ကီၢ်တရံးကီၢ်ဆၣ် နီၣ်နဲသဝီပူၤအဃိ သးပှၢ်လၢအသးနံၣ်အိၣ် 50 တဂၤသံကွံာ်ဝဲဒီး ကမျၢၢ်သၢဂၤဘၣ်ဒိဘၣ်ထံးဝဲအဂ့ၢ် သဝီဆူၣ်ချ့ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ကတီၢ်ခဲအံၤ ပယီၤသုးကီၣ်ကးတဖၣ် ဒ်သိးကက့ၤဒိၣ်စိဝဲဖဲ ကီၢ်တရံး ကြုၢ်တုအကျဲမုၢ်အဂီၢ် အသုးကျိၤတဖၣ်ထီၣ်ဒုးတၢ်တအိၣ်ဝဲဘၣ်ဆၣ် သုးရ့ၣ်လၢအဆီလီၤအသးတဖၣ် ခးလီၤဝဲ ကျိဖးဒိၣ်ဟးတ့ၢ်လီၤဝဲ မ့ၣ်ပိၢ်လၢ drone တဖၣ်ဒီး ကဘီယူၤတဖၣ်အိၣ်ဝဲဒၣ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. စးထီၣ်ဖဲလါမ့ၤ 1 သီဒီး 2 သီအနံၤ ကြုၢ်တု ကၠိကလ့သဝီ တၢ်ခိၣ်ဒုးအီၤအဃိ ပယီၤသုးကီၣ်ကးအသုးဖိ 30 ဘျဲၣ်သံကွံာ်ဝဲဝံၤအလီၢ်ခံ ပယီၤသုးကီၣ်ကးသုးကျိၤတဖၣ် တဲထီၣ်ဝဲလၢၤဘၣ်န့ၣ်လီၤ. မ့မ့ၢ်တခီခးဝဲ ကျိဖးဒိၣ်တဖၣ် ဟးတ့ၢ်လီၤဝဲမ့ၣ်ပိၢ်လၢ drone ဒီး ကဘီယူၤတဖၣ်အဂ့ၢ်န့ၣ် ကီၢ်တရံးဂ့ၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ကီၢ်တရံးဝ့ၢ်ပူၤ ဝ့ၢ်ချၢတၢ်လီၢ်တဖၣ် KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ်ဒီး ပယီၤသုးကီၣ်ကးတၢ်မဲာ်ညါ တၢ်ဒီတဒၢသုးကလၢၤ ခလရ 97 အသုးရ့ၣ်တၢ်လီၢ်တဖၣ် ခံခီခံကပၤ တၢ်ဒုးကဲထီၣ်ဝဲ တုၤလါမ့ၤ 13 သီ ဂီၤခီအဆၢကတီၢ်အဂ့ၢ်န့ၣ် ဂ့ၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. တၢ်ကစီၣ်လၢခံခါတခါန့ၣ် ဘၣ်ဃးဒီး တီနီၢ်ကစၢၢ်မုၢ်ထီၣ် ပယီၤသုးကီၣ်ကးတၢ်လၢ ဗျူဟာသုးကလၢၤ KNLA ဒီး KNDO သုးတဖၣ် ကဝီၤဒုးအီၤန့ၣ်လီၤ. ဖၣ်အၣ်ကီၢ်ရ့ၣ် လူၢ်ပျဲၢ်ကီၢ်ဆၣ် တီနီၢ်ကစၢၢ်မုၢ်ထီၣ် နီၣ်တယၢ်ကစၢၢ်ခီၣ်ထံး ပယီၤသုးကီၣ်ကးတၢ်လၢ ဗျူဟာသုးကလၢၤအံၤ KNLA ဒီး KNDO သုးတဖၣ် ကဝီၤဒုးအီၤအဃိဒီး ပယီၤသုးကီၣ်ကးတကပၤ ဒ်သိးအသုးကလၢၤသုတလီၤတဂ့ၤအဂီၢ် ဟဲခးစၢၤတၢ်လၢကဘီယူၤအဂ့ၢ် ဂ့ၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. လူၢ်ပျဲၢ်ကီၢ်ဆၣ်တၢ်ကြဲးဝ့ၢ်သုးက့နွံတၢ်ပၢဟီၣ်ကဝီၤ ပယီၤသုးကီၣ်ကး ဗျူဟာသုးကလၢၤလၢအအိၣ်ဘူးဒီး တၢ်လၢာ်သဝီအံၤ KNLA ဒီး KNDO သုးတဖၣ် စးထီၣ်ဝဲဖဲ လါမ့ၤ 9 သီအနံၤ စးထီၣ်ဒုးဝဲဒၣ်န့ၣ်လီၤ. ကီၢ်ကၠီၣ်တဲၣ်ကီၢ်ဆၢ တခီဘ့ၣ်ခွံအသုးကလၢၤ ဘၣ်တၢ်ထီၣ်ဒုးန့ၢ်အီၤဝံၤ ဟါခီအဆၢကတီၢ် ဘၣ်တၢ်စးထီၣ်ဒုးဝဲ တၢ်လၢဗျူဟာသုးကလၢၤန့ၣ်လီၤ. တၢ်လၢဗျူဟာသုးကလၢၤအံၤ တၢ်လီၢ်ဖဲန့ၣ်အပူၤ မ့ၢ်ဝဲသုးကလၢၤလၢအဒိၣ်ကတၢၢ်တဖျၢၣ်န့ၣ်လီၤ. KNLA ဒီး KNDO သုးတဖၣ် ကဝီၤဃာ်ဝဲသုးကလၢၤအဃိ ပယီၤသုးကီၣ်ကးတဖၣ် ဟဲခးတၢ်လၢကဘီယူၤကိးမုၢ်နံၤဒဲးဃၣ်ဃၣ်န့ၣ်လီၤ. ခီဖျိလၢပယီၤသုးကီၣ်ကးတဖၣ် ဟဲတ့ၢ်လီၤမ့ၣ်ပိၢ်လၢကဘီယူၤဒီး တၢ်ဒုးတဖၣ်အဃိ တၢ်လၢာ်သဝီဖိတဖၣ် ဃ့ၢ်အိၣ်တမှံဆူကီၢ်ကၠီၣ်တဲၣ်တကပၤန့ၣ်လီၤ. လူၢ်ပျဲၢ်ကီၢ်ဆၣ် တီနီၢ်ကစၢၢ်မုၢ်ထီၣ် ကီၢ်ကၠီၣ်တဲၣ်ကီၢ်ဆၢတၢ်လီၢ် ဒီတဘိ ပယီၤသုးကီၣ်ကး သုးကလၢၤလၢအအိၣ်သူၣ်လီၤအသးတဖၣ် ဘၣ်တၢ်ထီၣ်ဒုးဝဲဒီး တနံၣ်အံၤအတီၢ်ပူၤ ဘၣ်တၢ်ထီၣ်ဒုးန့ၢ်ဝဲ ပူလူတူၢ်, ချၢၣ်ဒ့, မီၢ်ဖါသူ ဒီးတခီဘ့ၣ်ခွံသုးကလၢၤတဖၣ်န့ၣ်လီၤ. တၢ်လီၢ်ဖဲန့ၣ်အိၣ်တ့ၢ်ဒံးဝဲ ပာ်ဃုာ်ဒီးတၢ်လၢဗျူဟာသုးကလၢၤ, မီၢ်ဖိက့ၣ်, မဲၢ်လး, ဒီးနီၣ်တယၢ်သုးကလၢၤတဖၣ်န့ၣ်လီၤ. ဘၣ်ဆၣ်သုးကလၢၤလၢအိၣ်တ့ၢ်တဖၣ် ပယီၤသုးကီၣ်ကးဆှၢထီၣ်ဝဲသုးဖိတဖၣ် တန့ၢ်လၢၤဘၣ်ဒီး ထဲဒၣ်ဟးခးတၢ်လၢကဘီယူၤတခါဧိၤအဂ့ၢ်န့ၣ် ဂ့ၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ.